ဆၢဂ့ၤဆၢဝါလိာ်သးလၢယ့ၣ်ၡူးခရံာ်အမံၤ လၢတၢ်လီၢ်ဖဲအံၤလၢဂီၤလၢဂ့ၤကိးဂၤဒဲးန့ၣ်လီၤ. ဒီးဒ်န့ၣ်အသိး ပတၢ်ဘူၣ်သကိးဘါသကိးယွၤ လၢဂီၤထၢၣ်သၢတဘျီဘၣ်တဘျီ တကတီၢ်ဘၣ်တကတီၢ် အိၣ်ဒီးပမိၢ်ပၢ်သရၣ်သမါဒီပုၢ်ဒီဝဲၢ်လၢထံဂုၤကီၢ်ဂၤသ့ၣ်တဖၣ်, ဒီးဒ်န့ၣ်အသိး ပသးအိၣ်ဆၢဂ့ၤစ့ၢ်ကီးအဝဲသ့ၣ်တဖၣ်လၢ တနီၤကမ့ၢ်လၢနံၤလၢအဂ့ၤ, ဒီးတနီၤကမ့ၢ်လၢနၤလၢအဂ့ၤ, တနီၤကမ့ၢ်လၢဟါလၢအဂ့ၤ ပဆၢဂ့ၤသုကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. နီၢ်ကစၢ်ဒၣ်ဝဲ ယသးခုဒိၣ်မးလၢ ဒိးန့ၢ်ဘၣ်တၢ်ခွဲးတၢ်ယာ်အသီကဒီးတဘျီ, မ့ၢ်ဒၣ် ကစၢ်ယွၤတၢ်ဟ့ၣ်ပှၤတၢ်ဂံၢ်တၢ်ဘါအဃိ, ဒီးဒ်န့ၣ်အသိး ကစၢ်ယွၤဟ့ၣ်မူဒံးပှၤအဃိဒီး ပဘၣ်စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးဒ်န့ၣ်အသိး ပတဲလၢပသးသမူသ့ၣ်တဖၣ်အံၤန့ၣ်ဒီး အိၣ်ဒၣ်လၢကစၢ်ယွၤစုပူၤလီၤ. ဖဲလၢပမံမုာ်နၤဆၢကတီၢ်န့ၣ်ဒီး ပမ့ၢ်သးပ့ၤနီၣ်ပသးန့ၣ်ဒီး ဝံၤဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ကစၢ်ယွၤအကလုၢ်ကထါစံးဘၣ်ပှၤလီၤ. မ့ၢ်ယွၤအဘျုးအဖှိၣ်မ့ၢ်အသးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲဒၣ်လၢပဂီၢ်ထီဘိန့ၣ်လီၤ. ဒီးဒ်န့ၣ်အသိး ကစၢ်ယွၤကလုၢ်ကထါအသီတတီၤစံးဘၣ်ပှၤဒ်အံၤလီၤ. ယအဲၣ်ပှၤလၢအအဲၣ်ယၤဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. ဒီးဖဲပဝဲသ့ၣ်တဖၣ်အံၤ ဖဲအိၣ်ဘၣ်လၢတၢ်ဆၢကတီၢ်အံၤ, ဒီးဒ်န့ၣ်အသိး ပဒိးန့ၢ်ဘၣ်ကစၢ်ယွၤကလုၢ်ကထါလၢအပှဲၤခီဖျိလၢပသရၣ်ဒိၣ်, ဒီးဒ်န့ၣ်အသိး ပမိၢ်ပၢ်သရၣ်သမါ အါဒံအါဂၤလုၢ်အီၣ်လုၢ်အီပှၤကိးဆၢကတီၢ်ဒဲးအဃိ, မ့ၢ်ဒၣ်တၢ်လၢတၢ်ပှဲၤလၢပသးသမူလၢပကလဲၤခီဖျိအီၤလၢ တဂီၤအံၤ ယဃုထၢတၢ်လံာ်စီဆှံဒ်သိး ပဝဲသရၣ်ဖးဖျါထီၣ်ဝဲအသိးန့ၣ်လီၤ. လံာ်ပမ့ၢ်ကွၢ်လၢ လံာ် 1 စီၤပၤဒီတဘ့ၣ်န့ၣ် အိၣ်ဝဲဒၣ်အဆၢဒိၣ် 1 ဒီးတုၤဒၣ်လၢ 22 န့ၣ်လီၤ. လံာ် 1 စီၤပၤတဘ့ၣ်န့ၣ်ဒီး တၢ်ကွဲးအီၤန့ၣ်ဒီး ပှၤတသ့ၣ်ညါဝဲဒၣ်အမံၤဘၣ်. ဒီးဒ်န့ၣ်အသိး တၢ်ကွဲးဝဲဒၣ်တၢ်ဆၢကတီၢ်န့ၣ် မ့ၢ်ဝဲဒၣ်ဖဲ ချါခးနး 561 ဒီး ချါခးနး 539 အဘၢၣ်ကဝီၤန့ၣ်လီၤ. တၢ်ကွဲးဝဲဒၣ်တၢ်ဆၢကတီၢ်န့ၣ် မ့ၢ်ဝဲဒၣ် လၢဘၤဘူၤလိၣ် တၢ်ဆိၣ်မၢကဲကုၢ်လၢဘၤဘူၤလိၣ်အဆၢကတီၢ်န့ၣ်လီၤ. ဒီးဒ်န့ၣ်အသိး လံာ်တဘ့ၣ်အံၤအတၢ်မုၢ်လၢ်တၢ်ကွၢ်စိန့ၣ် မ့ၢ်ဝဲဒၣ် တၢ်ဒိကနၣ်ဒီးတၢ်တဒိကနၣ်န့ၣ်လီၤ. လံာ် 1 စီၤပၤ 1 စးထီၣ်လၢ 1 ဒီးတုၤလၢ 22 ဒီတဘ့ၣ်အတီၢ်ပူၤန့ၣ်ဒီး အနီၣ်ဝံာ်ခံန့ၣ်မ့ၢ်ဝဲဒၣ် ဖဲ 1 စီၤပၤဆၢဒိၣ် 3 အဆၢဖိ 9 န့ၣ်လီၤ. လံာ်ကိးဘ့ၣ်ဒဲးန့ၣ် အိၣ်ဝဲဒၣ်ဒီးအနီၣ်ဝံာ်ခံစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး 1 စီၤပၤတဘ့ၣ်အနီၣ်ဝံာ်ခံမ့ၢ်ဝဲဒၣ် အဆၢဖိ 3 အဆၢဒိၣ် 3 အဆၢဖိ 9 န့ၣ်လီၤ. ဒီးဒ်န့ၣ်အသိး လံာ်စီဆှံတဆၢဘၣ်တဆၢဒိၣ်န့ၣ်အိၣ်ဒီးအနီၣ်ဝံာ်ခံစုာ်စုာ်န့ၣ်လီၤ. လံာ်စီဆှံဒီတဘ့ၣ်န့ၣ် အနီၣ်ဝံာ်ခံမ့ၢ်ဝဲဒၣ် 3 ယိၤဟၣ်ခိၣ် 3 ဆၢဖိ 16 န့ၣ်လီၤ. ဒီးဒ်န့ၣ်အသိး လံာ်စီဆှံလၢပဝဲၢ်ခွါဖးထီၣ်ဝဲအံၤ ယကဖးကဒီးအသီတဘျီန့ၣ်လီၤ. ဒီးယွၤအကလုၢ်ဘၣ်အီၤဒီးစံးဝဲဒၣ်, ဟးထီၣ်ဖဲအံၤဒီး ဃၣ်နသးဆူမုၢ်ထီၣ်တခီ ဒီးပာ်ခူသူၣ်နသးလၢထံကျိကရံးသးအနံၤ လၢအဝဲလၢယွၤဒ့ၣ်အမဲာ်ညါတက့ၢ်. ဒီးပနၢ်ဟူဘၣ် ဒီးဖျါဒၣ်စဲစဲလဲလဲန့ၣ်လီၤ. ဒီးဂီၤဒီးဆၢကတီၢ်နၣ်ရံၣ် ယပာ်လီၤဝဲဒၣ်တၢ်ဂ့ၢ်န့ၣ် ပာ်ခူသူၣ်နီၤ. ဘၣ်မနုၤလၢပပာ်လီၤတၢ်ဂ့ၢ်လၢပဘၣ်ပာ်ခူသူၣ်လဲၣ်, တၢ်အိၣ်သးတၢ်ဆၢကတီၢ်မုၢ်မဆါတနံၤအံၤန့ၣ်ဒီး ပသ့ၣ်ညါလီၤ. တၢ်ကတိၤလၢညါ တၢ်ကတိၤလၢအမ့ၢ်ပာ်ခူသူၣ်အံၤမ့ၢ်ဝဲဒၣ် ယွၤအတၢ်မၢဒီးအတၢ်မၤလိာ်ပှၤန့ၣ်လီၤ. ပမ့ၢ်ဒိကနၣ်အတၢ်မၤလိာ်ဒီး ပကဘၣ်ဆိၣ်ဂ့ၤန့ၣ်လီၤ. ကစၢ်ယွၤတအဲၣ်ဒိးလၢပကဘၣ်ပာ်ခူသူၣ် ပတၢ်ဒဲးဘး ပတၢ်အၢတၢ်သီသ့ၣ်တဖၣ်န့ၣ်ဘၣ်. တၢ်ပာ်ခူသူၣ်အံၤ မ့ၢ်တၢ်ပူၤဖျဲးအလီၢ်ဒီး တၢ်ဆိၣ်ဂ့ၤအကျဲတဘိစ့ၢ်ကီးန့ၣ်လီၤ. တဘျီဃီပဝဲပှၤကညီသ့ၣ်တဖၣ်န့ၣ်ဒီး လၢပှၤကညီအမဲာ်ညါန့ၣ်ဒီး ပပာ်ခူသူၣ်ဝဲဒၣ် ပတၢ်အၢတၢ်သီပတၢ်ဒဲးဘး လၢပှၤကညီမ့ၢ်သ့ဘၣ် အမဲာ်ညါမ့ၢ်သ့ဘၣ်ဆၣ်န့ၣ်ဒီး လၢယွၤအမဲာ်ညါန့ၣ်ဒီး ပပာ်ခူသူၣ်ဝဲဒၣ်လ့ၤတက့ၤတသ့ဘၣ်န့ၣ်လီၤ. ဒီးဒ်န့ၣ်အသိးတဂီၤအံၤန့ၣ်ဒီး ယဒုးဘၣ်ထွဲဒၣ် ယတၢ်ဂ့ၢ်ခိၣ်တီတခါအံၤ တၢ်ကတိၤလၢညါတခါအံၤဒီး လံာ်စီဆှံ ထါသးဝံၣ်အသီန့ၣ် 36 ဒီးလၢတၢ်တဖၣ်ဒိၣ်လီၤ. ဒီးဒ်န့ၣ်အသိး နီၢ်နီၢ်န့ၣ်လၢ ပှၤသးဝံၣ်ဝဲဒၣ်တၢ်သးဝံၣ်တဝီဘၣ်တဝီန့ၣ် တဂီၤန့ၣ်ကဘၣ်ဝဲဒၣ် 35 ဘၣ်သနာ်က့ 35 န့ၣ်မ့ၢ်ဒၣ်ဒိကနၣ်စၢ်ဘၣ်တၢ်ကၠီၣ်ဝဲဒၣ်ဆူ 36 ဒီးနီၢ်ကစၢ်ဒၣ်ယဒုးထွဲဒၣ်တၢ်န့ၣ်လီၤ. ဒီးကမ့ၢ်ဒၣ်ကစၢ်ယွၤအတၢ်မၤန့ၣ်ဒီးပနၢ်တပၢၢ်ဘၣ်. ဒီးဒ်န့ၣ်အသိး ပဝဲကိးဒံနီၢ်ဂၤဒဲးန့ၣ်ဒီး ပအိၣ်ပဃ့ၢ်သဒၢတသ့ဘၣ်. ဒီးဒ်န့ၣ်အသိး ပဃ့ၢ်မ့ၢ်သ့ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤန့ၣ်ထံၣ်ဝဲဒၣ်ပှၤလီၤတံၢ်လီၤဆဲးန့ၣ်လီၤ. ဒီးဒ်န့ၣ်အသိး ယပာ်လီၤဝဲဒၣ် တၢ်ဂ့ၢ်တၢတဘီန့ၣ် လၢအမ့ၢ်ဝဲဒၣ် ပာ်ခူသူၣ်နသးလၢယွၤတဂ့ၤ, ပာ်ခူသူၣ်နသးလၢယွၤတဂ့ၤ. ပကထံၣ်ဘၣ်လၢလံာ်စီဆှံအပူၤ ဝံအ့လံယၤ ယွၤအကလုၢ်ဘၣ်အီၤဒီးစံးဝဲဒၣ် ဟးထီၣ်ဖဲအံၤဒီးလဲၤဆူမုၢ်ထီၣ်တခီဒီး ပာ်ခူသူၣ်နသးလၢထံကျိကရံးသးအနံၤလၢ ယွၤဒ့ၣ်အမဲာ်ညါတက့ၢ်. ဘၣ်မနုၤအဃိလၢ ဝံဘၣ်မၢဝဲဒၣ်ဝံအ့လံယၤဘၣ်ပာ်ခူသူၣ်အသးလဲၣ်နီၤ. ဖဲတၢ်ဆၢကတီၢ်နံၣ်ဖဲန့ၣ်အဆၢကတီၢ်န့ၣ်ဒီး တၢ်စံးဝဲဒၣ်လၢ ပစီၤထံန့ၣ်တအိၣ်ဘၣ်, ဒီးဒ်န့ၣ်အသိးမူခိၣ်စုထံသ့ၣ်တဖၣ်စ့ၢ်ကီးန့ၣ်ဒီး တအိၣ်ဘၣ်ဖဲစီၤပၤအဃၣ်ပၢတၢ်ဆၢကတီၢ်န့ၣ်လီၤ. ဒီးပစံးတုၤမ့ၢ်လၢပစီၤထံတအိၣ်ဘၣ် မူခိၣ်စုထံတအိၣ်ဘၣ်န့ၣ်ဒီး ကကဲထီၣ်ဒၣ်တၢ်ကီတၢ်ခဲလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. ဒီးဒ်န့ၣ်အသိးတၢ်မုာ်တၢ်ဘိတၢ်သူၣ်တၢ်ဖျးသ့ၣ်တဖၣ်စ့ၢ်ကီးန့ၣ်ဒီး ပဝဲသ့ၣ်တဖၣ်ပသူၣ်အီၣ်ပဖျးအီၣ်တၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တုၤမ့ၢ်လၢတၢ်စူၤထံပစီၤထံမ့ၢ်တဘၣ်အီၤန့ၣ်ဒီး တၢ်သူတၢ်သၣ်န့ၣ်ဒီး မ့ၢ်သးဘၣ်ဆၣ်သနာ်က့ တဂ့ၤဘၣ်. ဒီးဒ်န့ၣ်အသိး ဖဲန့ၣ်အဆၢကတီၢ်န့ၣ်ဒီး ကပိာ်ထီၣ်ထွဲဒၣ်ခံလၢတၢ်အီၣ်ဃံးအီစ့သ့ၣ်တဖၣ်စ့ၢ်ကီးန့ၣ်ဒီး ကအိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. တမ့ၢ်ထဲလၢပဝဲပှၤကူပှၤကညီအဂီၢ်ဘၣ်, တုၤဒၣ်လဲာ်လၢဆၣ်ဖိကီၢ်ဖိသ့ၣ်တဖၣ်န့ၣ်ဒီး ကသးဝံၤလီၤဒိဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တၢ်လၢကပိာ်ထွဲထီၣ်အခံသ့ၣ်တဖၣ်န့ၣ်ဒီး အိၣ်ဝဲဒၣ်အါမးန့ၣ်လီၤ. တုၤမ့ၢ်ပစံးလၢမူခိၣ်စူၤထံ တၢ်ယီၤဃ့အဆၢကတီၢ်ဘျီန့ၣ်, လီၤန့ၣ်အဃိ ယွၤစံးဘၣ်ဝံအ့လံယၤလၢကပာ်ခူသူၣ်အသး, မ့ၢ်ဒ်သိးဝံအနီၢ်ကစၢ်ဒၣ်ဝဲဒ်ယွၤစံးဘၣ်အီၤအသိး, လဲၤဝဲဆူထံကျိကရံသး, ဒီးမၤဝဲဒ်ယွၤစံးဘၣ်အီၤအသိးန့ၣ်လီၤ. ပမ့ၢ်ကွၢ်ဖဲ 1 စီၤပၤအဆၢဒိၣ် 17 အဆၢဖိ 5 အပူၤန့ၣ်ဒီး လဲၤဒီးမၤဝဲဒ်ယွၤအကလုၢ်အသိး, လဲၤဒီးအိၣ်ဝဲလၢထံကျိကရံသးလၢအအိၣ်ဝဲလၢယၤဒ့ၣ်အမဲာ်ညါန့ၣ်လီၤ. ဝံအ့လံယၤ လၢအတၢ်လဲၤအိၣ်လၢထံကျိကရံသးအနံၤန့ၣ် တအိၣ်ဒီးတၢ်ကိၢ်တၢ်ဂီၤ, တအိၣ်ဒီးတၢ်ဘၣ်ယိၣ်ဘၣ်ဘီလၢကအီၣ်ဘၣ်လၢနီၢ်ခိအဂီၢ်ဘၣ်. ဒီးဒ်န့ၣ်အသိး မ့မ့ၢ်ထဲတမံၤအိၣ်န့ၣ်ဒီး အဝဲန့ၣ် ကနာ်ဝဲဒၣ်ဒ်ယွၤစံးဘၣ်အီၤအသိး, ခီဖျိတအိၣ်ဒီးတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီ လၢကအီၣ်အီ, ဒီးကစၢ်ယွၤန့ၣ်ဒီးသုးကျဲၤန့ၢ်တၢ်လၢအဂီၢ်ကိးဆၢကတီၢ်ဒဲးန့ၣ်လီၤ. ဒီးပမ့ၢ်ကွၢ်လံာ်စီဆှံဖဲ 1 ပ့းတရူး 5 ဆၢဖိ 7 အပူၤစ့ၢ်ကီးလီၤ. ကယဲၢ်သုတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်ဒီး ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ကစၢ်ယွၤန့ၣ်ဒီးမၢဝဲဒၣ်ပပာ်ထီၣ်ဝဲဒၣ် ကယဲၢ်မ့ၢ်ပတၢ်ဘၣ်ယိၣ်ဘၣ်ဘီ, ကယဲၢ်မ့ၢ်တၢ်ဝံတၢ်ဃၢသ့ၣ်တဖၣ်န့ၣ်ဒီး တမ့ၢ်တနီၤဘၣ်, မၢဝဲဒၣ်ပပာ်ထီၣ်ခဲလၢာ်ခဲဆ့န့ၣ်လီၤ. အလီၢ်အိၣ်လၢပဝဲကိးဒံနီၢ်ဂၤဒဲး ပကဟဲဆူကစၢ်ယွၤအအိၣ်ဒီး ဃ့တၢ်လၢကစၢ်ယွၤဒီး ကစၢ်ယွၤကဟ့ၣ်ပှၤတၢ်သူၣ်ခုသးခု တၢ်သူၣ်မံသးမံလၢသးသမူတၢ်လဲၤအခီဖျိအပူၤန့ၣ်လီၤ. ကစၢ်ယွၤကတဲာ်ကတီၤန့ၢ်ဝဲဒၣ်ဝံအ့လံယၤတၢ်အီၣ် ခီဖျိလၢစိဝၤဃးန့ၣ်ဒီး လၢမုၢ်ဆါမ့ၢ်ဂ့ၤ လၢမုၢ်နၤမ့ၢ်ဂ့ၤ အဝဲန့ၣ်ဒီးအီၣ်ဘၣ်ဘၣ် ဘၣ်ဆၢဘၣ်ကတီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ယဖးဒၣ်လံာ်တခါအံၤန့ၣ်ဒီး ယအိၣ်လၢ ယဟဲအိၣ်ခဲအံၤန့ၣ် ပဟဲအိၣ်လၢပသရၣ် ပညါသရၣ်မုၣ်မုၢ်ဒါအဟံၣ်, ဒီးယအိၣ်လၢတၢ်ဖီခိၣ်ဒီးယဖးလီၤ. ဝံအ့လံယၤတဂၤန့ၣ် ဘၣ်တၢ်လုၢ်အီၣ်လၢစိဝၤဃး, ယအိၣ်လၢဟံၣ်ဖီခိၣ်လီၤန့ၣ် ယလဲၤလီၤဆူညါဒါအိၣ်, ယတဲအီၤ, အညါဧၢ အဝဲန့ၣ် ယကွၢ်လၢဝံအ့လံယၤန့ၣ် အဝဲဒၣ် ကစၢ်မၢတၢ်လဲၤအိၣ်ဒၣ်လၢထံကျိကရံသးဒီး ဘၣ်ကစၢ်ယွၤလုၢ်အီၣ်လုၢ်အီလၢစိဝၤဃး, ဝဲဖဲခဲအံၤဖဲအိၣ်လၢဆီထံသီန့ၣ် ဘၣ်တၢ်လုၢ်အီၣ်လုၢ်အီပှၤလၢပသရၣ်မုၣ်ညါမုၢ်ဒါန့ၣ်လီၤ. ဒီးအဝဲဒၣ်နံၤဝဲဒၣ်, ဒီးပထံၣ်ဘၣ်လီၤ ပတၢ်ဟဲအိၣ်အပူၤ အဝဲသ့ၣ်တဖၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် တူၢ်လိာ်ပှၤလၢတၢ်ခဲလၢာ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပမ့ၢ်ဒိကနၣ်ယွၤအကလုၢ်ကထါန့ၣ်ဒီး ပမ့ၢ်မၤထွဲန့ၣ်ဒီး တၢ်ဆိၣ်ဂ့ၤသ့ၣ်တဖၣ်ကဘၣ်ပှၤသပှၢ်ကတၢၢ်န့ၣ်လီၤ. ဒီးဒ်န့ၣ်အသိး ပမ့ၢ်ကွၢ်ကဒါက့ၤဒီးဒုးသ့ၣ်နီၣ်ထီၣ်လိာ်ကသးလၢ 5 မိၤၡ့ 28 အပူၤန့ၣ်ဒီး ပကထံၣ်ဘၣ်လီၤ. ပှၤလၢအဒိကနၣ်သ့ၣ်တဖၣ်န့ၣ်ဒီး ပအိၣ်လၢခုပူၤမ့ၢ်ဂ့ၤ, ဒီးဒ်န့ၣ်အသိးလၢပှၢ်လၢ်ကျါမ့ၢ်ဂ့ၤ, ဒီးဒ်န့ၣ်အသိးနမၤတၢ် နဂီၤဘုၣ်ဂီၤဖံး ဒီးမဲာ်တဲးလဲး ဒီးကျိသ့ၣ်တဖၣ်အပူၤန့ၣ်ဒီး နကဘၣ်ဆိၣ်ဂ့ၤဒၣ်န့ၣ်လီၤ. ပမ့ၢ်ကွၢ်လၢ 5 မိၤၡ့အဆၢဒိၣ် 1 တုၤလၢ 13 အပူၤန့ၣ်ဒီး ပမ့ၢ်ကွၢ် ပမ့ၢ်ဖးန့ၣ်ဒီး အိၣ်ဝဲဒၣ်ထဲတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးပမ့ၢ်တကွၢ်လီၤတံၢ်လီၤဆဲးန့ၣ်ဒီး ပကက့ၤကွၢ်လီၤတံၢ်လီၤဆဲးက့ၤ, စးထီၣ်ဝဲဒၣ် 1 တုၤလၢ 13 န့ၣ်ဒီး ထဲတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လီၤ မုာ်ဒိၣ်မးလီၤ. နပမ့ၢ်ဖးဝဲဒၣ် 14 တုၤလၢ 68 အဖီခိၣ်န့ၣ်ဒီး တၢ်ဆိၣ်အၢ ပမၤတၢ်မ့ၢ်တဘၣ် တၢ်ဆိၣ်အၢသ့ၣ်တဖၣ်န့ၣ်ဒီး ဟဲပိာ်ထီၣ်ဝဲဒၣ်အခံကွ့ၢ်ကွ့ၢ်န့ၣ်လီၤ. အလိၣ်လၢပကဘၣ်ဒိကနၣ်ကစၢ်အကလုၢ်ကထါ ဒီးကစၢ်ယွၤကဆိၣ်ဂ့ၤက့ၤပဝဲန့ၣ်လီၤ. ဒီးဒ်န့ၣ်အသိး မုၢ်မဆါတနံၤ တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်လီၤပျံၤလီၤဖုးသ့ၣ်တဖၣ်န့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တၢ်ဒုးပလီၢ်ပှၤလၢပကဘၣ်ဒီသဒၢလီၤဒၣ်ပသးန့ၣ်လီၤ. ဒီးဒ်န့ၣ်အသိး ကစၢ်ယွၤဟ့ၣ်ပှၤတၢ်သ့ၣ်ညါတၢ်သးဆးလၢပပူၤအသိးန့ၣ်ဒီး ဖဲပအိၣ်မူအဆၢကတီၢ်န့ၣ်ဒီး ပကဘၣ်ဒီးယွၤအကလုၢ်ဒ်သိးကကဟုကယာ်ပှၤ ဒီးဒ်န့ၣ်အသိး ဒ်သိးကကတဲာ်ကတီၤန့ၢ်ပှၤန့ၣ်လီၤ. ဝံအ့လံယၤန့ၣ်ဒီး တမ့ၢ်လၢ အဝဲဒၣ်န့ၣ်တမ့ၢ်လၢ ပျံၤဝဲဒၣ်ကစၢ်ယွၤဒီးဒိကနၣ်အကလုၢ်ဘၣ်. ခီဖျိလၢအဝဲဒၣ်န့ၣ်ဒီး ဒ်ကစၢ်ယွၤတ့လီၤအိၣ်ဒီးအက့ၢ်အဂီၤ အလၢအပှဲၤအသိးန့ၣ်ဒီး အဝဲဒၣ်ဒိကနၣ်ဝဲအတၢ်မၤလိာ်သ့ၣ်တဖၣ်န့ၣ်ဒီး ပထံၣ်ဘၣ်လၢမ့ၢ်အိၣ်ဘၣ်လၢတၢ်ကီတၢ်ခဲဘၣ် တၢ်ကီတၢ်ခဲအဆၢကတီၢ်ဘၣ်ဆၣ်သနာ်က့န့ၣ်ဒီး ဘၣ်တၢ်လုၢ်အီၣ်ခူသူၣ်အီၤလၢစိဝၤဃးန့ၣ်ဒီး မ့ၢ်ဒၣ်တၢ်ကမၢကမၣ်တၢ်လီၤလိၢ်လီၤလးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ကစၢ်ယွၤ အဲၣ်ဒိးဝဲဒၣ်စ့ၢ်ကီးလၢပဝဲကိးဒံနီၢ်ဂၤဒဲး ပကကဟုကယာ်ဝဲဒၣ် ပနီၢ်ခိဒ်သိးပတၢ်အိၣ်မူဒီး ပကမၤလၤကပီၤဘၣ်ဒံးအီၤအဂီၢ်န့ၣ်လီၤ. လၢတၢ်ပာ်ခူသူၣ်ပသးလၢယွၤအပူၤန့ၣ်ဒီး မ့ၢ်ဒၣ်တၢ်ပူၤဖျဲးအဂီၢ်တမံၤစ့ၢ်ကီးန့ၣ်လီၤ. ဒီးယွၤကဟ့ၣ်အါထီၣ်ပှၤတၢ်ကဟုကယာ်ဒီးဒ်န့ၣ်အသိးဒီး ပမ့ၢ်ဒိကနၣ်အီၤအကလုၢ်န့ၣ်ဒီး မ့ၢ်ဒၣ်တၢ်ထူၣ်ဖျဲးအကျဲ လၢပသးသမူပတၢ်လဲၤခီဖျိစ့ၢ်ကီးန့ၣ်လီၤ. ယွၤတအဲၣ်ဒိးလၢပကအိၣ်ဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ တၢ်ကီတၢ်ခဲအဂ့ၢ်န့ၣ်ဘၣ်. မ့မ့ၢ်တခီန့ၣ်ဒီး တထီဘိန့ၣ်ဒီး အိၣ်ကတဲာ်ကတီၤအသးလၢပှၤလၢအဒိကနၣ်အီၤ ဒီးလူၤပိာ်ထွဲသ့ၣ်တဖၣ်န့ၣ်ဒီး လုၢ်အီၣ်လုၢ်အီဒၣ်လၢလၢပှဲၤပှဲၤန့ၣ်လီၤ. ကိးဆၢကတီၢ်ဒဲးစ့ၢ်ကီးန့ၣ်လီၤ. အဝဲအတၢ်သုးတၢ်ကျဲၤန့ၣ်ဒီး တဆိဒီးတစဲၤခံလၢပဂီၢ်နီတဂၤဘၣ်. ဒီးဒ်န့ၣ်အသိး မၤတၢ်လၢအကတီၢ်ဒၣ်ဝဲအလီၢ် တအိၣ်လၢပကအိၣ်ဒီးတၢ်ပျံၤတၢ်ဖုးဘၣ်. ဒီးဒ်န့ၣ်အသိး ပထံၣ်ဘၣ်လီၤ ကစၢ်အကလုၢ်ကထါ စံးဘၣ်ပှၤလၢလၢပှဲၤပှဲၤလီၤ. ပမ့ၢ်ဒိကနၣ်အကလုၢ်ဒီးအဝဲသ့ၣ် အဝဲဒ်ပတၢ်လိၣ်ဘၣ်အသိးန့ၣ်ဒီး ကမၤလၢမၤပှဲၤန့ၢ်ပှၤန့ၣ်လီၤ. ပကစၢ်အိၣ်ဒီးပှၤကိးမုၢ်နံၤဒဲး ကိးဆၢကတီၢ်ဒဲးဒီးလုၢ်အီၣ်ပှၤထီဘိစ့ၢ်ကီးန့ၣ်လီၤ. ဖဲအံၤဆၢကတီၢ်ဒၣ်လဲာ် ပမ့ၢ်အိၣ်လၢတၢ်ဃ့ၢ်မှံဟးဖျိးဘၣ်ဆၣ်သနာ်က့ ပဟဲအိၣ်ဘၣ်လၢတၢ်လီၢ်ဖဲအံၤ ဘၣ်တၢ်လုၢ်အီၣ်ပှၤလၢနီၢ်ခိနီၢ်သး မ့ၢ်ဒၣ်တၢ်လၢအပှဲၤန့ၣ်လီၤ. ဒီးပအီၣ်ဘၣ်ဆၢဘၣ်ကတီၢ်စ့ၢ်ကီးန့ၣ်လီၤ. ပမ့ၢ်အိၣ်လၢပဟံၣ်ပဃီန့ၣ်ဒီးပအီၣ်မ့ၤန့ၣ်ဒီး ပအီၣ်ဘၣ်လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ ပဟဲအိၣ်ဘၣ်ဖဲလဲၣ်စ့ၢ်ကီးန့ၣ်ဒီး ပအီၣ်ဘၣ်လၢလၢပှဲၤပှဲၤ လၢနီၢ်ခိနီၢ်သးမ့ၢ်ဒၣ်တၢ်လၢတၢ်ပှဲၤလီၤ. ပမ့ၢ်အိၣ်လၢပဟံၣ်ပဃီဒီး ပမ့ၢ်အီၣ်လၢနီၢ်ခိလၢပှဲၤပှဲၤဘၣ်ဆၣ်သနာ်က့ နီၢ်သးဒီး ပမ့ၢ်အီၣ်ဘၣ်ဆၣ်သနာ်က့ ကမ့ၢ်တၢ်လၢအဆံးအစှၤလီၤ. ဒီးဒ်န့ၣ်အသိးကစၢ်ယွၤမၤတၢ်န့ၣ်ဒီး ပထံၣ်တတုာ်ကွၢ်တဖျါဘၣ်. လၢအကတီၢ်ဒီးအကတီၢ်ဒၣ်ဝဲန့ၣ်ဒီးမ့ၢ်တၢ်အဂ့ၤခဲလၢာ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်စံးဘၣ်ပှၤလၢပာ်ခူသူၣ်နသးလၢယွၤတဂ့ၤ, ခံထံၣ်တထံၣ်န့ၣ်, ခံထံၣ်တထံၣ်ဒီးလၢခံတထံၣ်န့ၣ်, ပာ်ခူသူၣ်နတၢ်အၢလၢယွၤအမဲာ်ညါတဂ့ၤ. ဘၣ်မနုၤပဘၣ်တဲပာ်ခူသူၣ်တၢ်အၢလၢယွၤအမဲာ်ညါတဂ့ၤနီၤ. ပဝဲပှၤကညီပှၤဟီၣ်ခိၣ်ဖိပန့ဆၢၣ်သ့ၣ်တဖၣ်စ့ၢ်ကီးန့ၣ်ဒီး ပအဲၣ်ဒိးပာ်ခူသူၣ်ဝဲဒၣ်ပတၢ်ဂံၢ်စၢ်ဘါစၢ် ဒီးဒ်န့ၣ်အသိး ပတၢ်အၢတၢ်သီ ပတၢ်ဒဲးဘးသ့ၣ်တဖၣ်န့ၣ်လီၤ. ပတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ တကြၢးလၢပပာ်ခူသူၣ်အီၤဘၣ်. ပတၢ်ဂံၢ်စၢ်ဘါစၢ် ပတၢ်ဂ့ၤတၢ်ဝါသ့ၣ်တဖၣ်အံၤန့ၣ်ဒီး ပမ့ၢ်ပာ်ခူသူၣ်အီၤဘၣ်ဆၣ်သနာ်က့ ကစၢ်ယွၤန့ၣ်ဒီးမ့ၢ်ပှၤလၢအိၣ်လၢလီၢ်ထီၣ်ထီတံာ်တာ်တုၤကွၢ်တၢ်ဖျါန့ၣ်လီၤ. ဒီးဒ်န့ၣ်အသိးလီၤ. မ့မ့ၢ်တခီပအိၣ်ဒီးတၢ်ဘၣ်ယိၣ်လၢ ပှၤကသ့ၣ်ညါပတၢ်, ဘၣ်ဆၣ်သနာ်က့န့ၣ်ဒီး ပှၤမ့ၢ်တသ့ၣ်ညါပတၢ်ဘၣ်ဆၣ် ကစၢ်ယွၤကလုၢ်ကထါန့ၣ်ဒီး စံးဘၣ်ပှၤလၢအပှဲၤလီၤ. ပမ့ၢ်ကွၢ်က့ၤ ဖဲ ထါစံးထီၣ်ပတြၢၤ 139 အဆၢဖိ 7 အပူၤန့ၣ်, ယကလဲၤပူၤကွံာ်လၢနသးဆူလဲၣ်, ဒီးယကဂံၢ်ပူၤကွံာ်လၢနမဲာ်ညါဆူလဲၣ်. ယမ့ၢ်လဲၤထီၣ်ဘးလၢမူခိၣ်ဒီးနကအိၣ်ဖဲန့ၣ်, ယမ့ၢ်ဒါလီၤယလီၢ်မံလၢပျုၤပူၤဒီးကွၢ်ကွၢ်, နအိၣ်ဖဲန့ၣ်လီၤ. ယမ့ၢ်ဟံးန့ၢ်မုၢ်ဂီၤအဒံးဆ့, ဒီးလၢပီၣ်လဲၣ်အကတၢၢ်ဒီး နစုကဆှၢယၤဖဲန့ၣ်လီၤ. ကစၢ်ယွၤကလုၢ်ကထါစံးဘၣ်ပှၤအလၢအပှဲၤလီၤ. ဒီးဒ်န့ၣ်အသိးလီၤ. တၢ်သးဝံၣ်န့ၣ်ဒီး လၢပသးဝံၣ်မုၢ်ကၢၢ်စ့ၢ်ကီးန့ၣ်လီၤ. တၢတဆၢန့ၣ်ဒီးစံးဘၣ်ပှၤလၢ ယွၤအိၣ်ဝဲဒၣ် ယွၤအိၣ်ဝဲသကုၤဆးဒး ကွၢ်ဟုၣ်ပှၤကညီတၢ်မၤ တၢ်အိၣ်ခူသူၣ်အီၤတဘ့ၣ် ထံၣ်တၢ်လၢတၢ်ခံးလီၤတံၢ်. ယွၤပဃ့ၢ်တဒၢ ခံဆၢတဆၢန့ၣ် ယွၤပဃ့ၢ်တဒၢတသ့ အိၣ်ဝဲဒၣ်လၢကီၢ်ကိးဘ့ၣ် ထံၣ်တၢ်တုၤပသးအလဲသ့ၣ်ညါပှၤလီၤတံၢ်လီၤဆဲးန့ၣ်လီၤ. ကစၢ်ယွၤသ့ၣ်ညါပှၤလီၤတံၢ်လီၤဆဲးလီၤ. ဒီးပမ့ၢ်ကွၢ်ဖဲ 2 ၡမူၤအ့လး အဆၢဒိၣ် 12 အဆၢဖိ 12 န့ၣ် စီၤဒၤဝံးစံးဝဲဒၣ်လီၤ. နဲဒၣ်နမၤတၢ်ခူသူၣ်, မ့မ့ၢ်ယဲဒၣ်အံၤ ယကမၤတၢ်တမံၤမံၤလၢအံၣ်စရ့လးအမဲာ်ညါဒီး လၢမုၢ်အမဲာ်ညါလီၤ. ကစၢ်ယွၤတမၤခူသူၣ်တၢ်ဘၣ်. ပဝဲ ပတၢ်ဂ့ၤမ့ၢ်ဂ့ၤ, ပတၢ်အၢမ့ၢ်ဂ့ၤ အိၣ်ဖျါလၢယွၤအမဲာ်ညါဒီး ဒ်ပမၤတၢ်အသိး ယွၤတပာ်ခူသူၣ်ဘၣ်. ယွၤကမၤဖျါထီၣ်အီၤလီၤ. လၢတၢ်အံၤအဃိ စီၤဒၤဝံးအိၣ်ဒီးတၢ်ဃ့ကညးယွၤလၢမုၢ်ဆါဆဲးလၢမုၢ်နၤ, ဒီးဒ်န့ၣ်အသိး သ့သ့တနံၤဒ်သိးယွၤကပျၢ်ကွံာ်အတၢ်ဒဲးဘးဒီးအတၢ်အၢတၢ်သီလီၤ. ဒီးစီၤဒၤဝံးစံးဝဲဒၣ်, ယဘိးဘၣ်သ့ၣ်ညါနၤလၢယတၢ်ဒဲးဘးဒီး ယတၢ်အၢန့ၣ် ယပာ်ခူသူၣ်, ယတပာ်ခူသူၣ်ဘၣ်. ယစံးလီၤ, ယကျဲၤလီၤယတၢ်, ယကျဲၤလီၤယတၢ်ကမၣ်လၢယွၤဒီး ယွၤပျၢ်ကွံာ်ယတၢ်ဒဲးဘးခဲလၢာ်န့ၣ်လီၤ. ယွၤဘၣ်အသးလၢပကတဲလီၤကျဲၤလီၤပတၢ်ဂံၢ်စၢ်ဘါစၢ်, ပတၢ်လီၤတူာ်လီၤကာ်သ့ၣ်တဖၣ်န့ၣ်ဒီး ကစၢ်ယွၤမ့ၢ်တၢ်လၢအဘၣ်အသးန့ၣ်လီၤ. ဒီးပမ့ၢ်တဲလီၤကျဲၤလီၤ ဒီးအဝဲဒၣ်န့ၣ်ကပျၢ်ကွံာ်ပှၤသပှၢ်ကတၢၢ်န့ၣ်လီၤ. ဒီးကစၢ်ယွၤကလုၢ်ကထါသ့ၣ်တဖၣ်န့ၣ်ဒီး မ့ၢ်တၢ်လၢအဒိၣ်အယိာ်လီၤ. ဖဲလၢမနၤန့ၣ်ဒီး ယမံတန့ၢ်ဘၣ်, ဘၣ်ဆၣ်သနာ်က့ ယသ့ၣ်နီၣ်ထီၣ် ဖဲအံၤန့ၣ်ဒီး ယဟဲဒၣ်တဘျီခံဘျီလံ, ဘၣ်ဆၣ်ယသရၣ်ဒိၣ်န့ၣ်ဒီး တသ့ၣ်ညါဒံးဒၣ်ယမံဘၣ်, ကိးယၤတဘျီတမံၤတဘျီတမံၤလီၤ. အဝဲကိးယၤလၢပိာ်ဒါမူတဘျီဘျီ, တသ့ၣ်ညါယၤဘၣ်, ဒီးယနီၢ်ကစၢ်ဒၣ်ဝဲန့ၣ်ဒီး ယမံဝဲဒၣ်လၢပူၣ်ဒါမူနီၤ, စီၤပူၣ်ဒါမူ, ဒီးဒ်န့ၣ်အသိးယအိၣ်လၢကစၢၢ်ကျါန့ၣ်လီၤ. ယဆိကမိၣ်ဝဲဒၣ်လၢ ကစၢ်ယွၤမ့ၢ်ဟ့ၣ်ဒံးပှၤတၢ်ဆၢကတီၢ် တၢ်ကတိၤတထံၣ်န့ၣ်ဒီး အါတက့ၢ်လၢပသရၣ်ဒိၣ်ကဲဘျုးမူနီၢ်ကစၢ်ဒၣ်ဝဲသူတ့ၢ်လီၤ. တဲဝဲကစၢ်ယွၤမ့ၢ်ဟ့ၣ်ပှၤပတၢ်ခွဲးတၢ်ယာ်ဒီးမ့ၢ်ဟ့ၣ်ဒံးပှၤတၢ်ဆၢကတီၢ်န့ၣ်ဒီး ပကဘူၣ်သကိးဘါသကိးဒီးပကရ့လိာ်ဘၣ်ဒံးသး, ဒီးဒ်န့ၣ်အသိး ယသ့ၣ်နီၣ်ထီၣ်အဝဲဒၣ်တၢ်ကတိၤန့ၣ်လီၤ. ကစၢ်ယွၤမ့ၢ်ဟ့ၣ်ဒံးပှၤတၢ်ခွဲးတၢ်ယာ်ဒီးလၢပအိၣ်ဘၣ်လၢလီၢ်ဖဲအံၤန့ၣ်ဒီး တၢ်အုၣ်သးစ့ၢ်ကီးန့ၣ်ဒီး ယအဲၣ်ဒိးအုၣ်သးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ခီဖျိလၢပဝဲတဖၣ်စ့ၢ်ကီးပအိၣ်မူ, ဒီးဒ်န့ၣ်အသိး ပအိၣ်မူဒီးပအိၣ်ဖျဲၣ်ထီၣ်ဘၣ် တဂၤလၢပလီၢ်ပကျဲပသနၢၣ်ဒၣ်ဝဲတၢ်ကွၢ်ဆၢၣ်မဲာ်တၢ်လဲၤခီဖျိသ့ၣ်တဖၣ်န့ၣ်ဒီး ကအိၣ်ဝဲဒၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. အဝဲပတၢ်လဲၤခီဖျိန့ၣ်ဒီး လၢပဒိၣ်ထီၣ်ဘၣ်လၢကစၢၢ်ခံကလိကျါန့ၣ်ဒီး မ့ၢ်တၢ်လၢအကီအခဲန့ၣ်လီၤ. ဘၣ်ဆၣ်သနာ်က့ လၢအပူၤကွံာ်န့ၣ်ဒီး ယအိၣ်ဒၣ်လၢမိၢ်လုၢ်ပၢ်လၢ်ကတီၢ် တုၤဒၣ်လဲာ်လၢယဒိၣ်ထီၣ် လၢယသးပှၢ်ဆၢကတီၢ်ဒၣ်န့ၣ်လီၤ. လၢယအိၣ်ကၠိအဆၢကတီၢ်န့ၣ်လီၤ. ဒီးလၢခံန့ၣ်ဒီး ယဒိးန့ၢ်ဘၣ်အံၤတၢ်ခွဲးတၢ်ယာ် ပမ့ၢ်တဲလၢအဖုၣ်န့ၣ်ဒီး ပဒိးစူၢ်ဒိးဘျၢဘၣ်ထံလၢယသး 2017 နံၣ်န့ၣ်ဒီး ယဒိးစူၢ်ဒိးဘျၢဘၣ်ထံ, ဒီး 2019 နံၣ်န့ၣ်ဒီး ယလဲၤထီၣ်ဝဲဒၣ်ကၠိ, ဒီးတုၤလီၤလၢခဲအံၤတနံၣ်ဘၣ်တနံၣ်န့ၣ် ပထီၣ်ကၠိ, ဒီးခီဖျိလၢတၢ်ဆူးတၢ်ဆါအဆၢကတီၢ်ခဲအံၤ ခီဖျိလၢထံဂ့ၢ်ကီၢ်ဂ့ၢ်အဂီၢ်န့ၣ်ဒီး ကၠိန့ၣ်ဒီးပတုာ်ကွံာ်ဝဲဒၣ်, ဒီးဒ်န့ၣ်အသိးကစၢ်ယွၤတၢ်ထံၣ်လၢပဝဲပဖီခိၣ်သ့ၣ်တဖၣ်ဒ်လဲၣ်န့ၣ်ဒီး ပနၢ်တပၢၢ်ဘၣ်. ဘၣ်ဆၣ်သနာ်က့ ပနာ်သပှၢ်တၢၢ်လၢ ပတၢ်ကီတၢ်ခဲ ပတၢ်ဘၣ်ယိၣ်ဘၣ်ဘီ, ဒီးဒ်န့ၣ်အသိး ပတၢ်ကိၢ်တၢ်ဂီၤသ့ၣ်တဖၣ်အံၤစ့ၢ်ကီးန့ၣ်ဒီး မုၢ်တနံၤ ပကထူၣ်ဖျဲးထီၣ်ကွံာ်ဒီး ပကဒိးန့ၢ်ဘၣ်တၢ်သူၣ်ခုသးခု, ဒီးပကတုၤဘၣ်လၢတၢ်လၢတၢ်ပှဲၤလၢကစၢ်ခီၣ်ထံးမဲာ်ညါ ကိးဒ်နီၢ်ဂၤဒဲးန့ၣ်လီၤ. ပတၢ်ကတိၤလၢခံန့ၣ်မ့ၢ်ဝဲဒၣ် ခဲအံၤ တၢ်ဆၢကတီၢ်ဘၣ်ဝဲဒၣ်လၢ ပကဘၣ်ပာ်ခူသူၣ်ပသးဒီးပာ်သဒၢပသးလၢ ပတၢ်မၤပျံၤမၤဖုးအကတီၢ်န့ၣ်ဘၣ်ဝဲဒၣ်လံန့ၣ်လီၤ. ပတၢ်အိၣ်သဒၢမ့ၢ်ယွၤထဲ, ပတၢ်အိၣ်သဒၢဒီးပတၢ်ပူၤဖျဲးန့ၣ်ဒီးမ့ၢ်ဒၣ်ထဲယွၤတဂၤန့ၣ်လီၤ. ပမ့ၢ်ဒီသဒၢပသးလၢအီၤဒီးကမၤပူၤဖျဲးပှၤ ဒ်သိးပတၢ်အၢတၢ်သီဒီးပတၢ်ဒဲးဘးသ့ၣ်တဖၣ် သုတကဲထီၣ်တၢ်ဝံဃၢ တၢ်ယိးဃၢတဂ့ၤအဂီၢ်န့ၣ်ဒီး ကစၢ်ယွၤမၢပဟဲဃီၤဆူအအိၣ် ထီဘိဒီးထီဘိန့ၣ်လီၤ. ဒီးဒ်န့ၣ်အသိး အဝဲဒၣ်သူၣ်အိၣ်သးအိၣ်ပှၤကိးဆၢကတီၢ်, ဒီးသူၣ်အိၣ်သးအိၣ်ပှၤထီဘိန့ၣ်လီၤ. ဒီးပျၢ်ကွံာ်ပတၢ်ဂံၢ်စၢ် ပတၢ်ဒဲးဘး ဒီးဒ်န့ၣ်အသိး ဖဲပဟဲသုးဘူးအသးဆူအအိၣ်လၢတၢ်ပီၢ်ယၢ်လီၤက့ၤပသးနီၢ်နီၢ်န့ၣ်ဒီး အဝဲဒၣ်ပျၢ်ကွံာ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲထါစံးထီၣ်ပတြၢၤ ထါစံးထီၣ်ပတြၢၤ 51 အဆၢဖိ 17 အပူၤန့ၣ် စံးဘၣ်ပှၤဒီးသိၣ်လိပှၤလၢ တၢ်ပီၢ်ယၢ်လီၤသးဒီး တၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ နတမၤတရီတပါဘၣ်. ဒီးဒ်န့ၣ်အသိး ပဝဲကိးဒ်နီၢ်ဂၤဒဲး အဆၢကတီၢ်ခဲအံၤ တၢ်ဆၢကတီၢ်တၢ်ခွဲးတၢ်ယာ်အိၣ်လၢအိၣ်ပှဲၤဒံးလၢ ပမူဒံးအဆၢကတီၢ် ဒီးပကပီၢ်ယၢ်လီၤက့ၤအသး, ဒီးဒ်န့ၣ်အသိး ဖဲလၢပမ့ၢ်သံအဆၢကတီၢ်န့ၣ်ဒီး ပကစံးထီၣ်ပတြၢၤကစၢ်ယွၤ, ဒီးဒ်န့ၣ်အသိး ပကမူဒီးမၤလၤကပီၤကစၢ်ယွၤန့ၣ်ဒီး ပမၤတသ့ဘၣ်. ဖဲပအိၣ်မူဆၢကတီၢ်တၢ်သ့တၢ်လၢ်လၢအိၣ်ဒီးပှၤသ့ၣ်တဖၣ်, ဒီးဒ်န့ၣ်အသိး မ့ၢ်အိၣ်တတၢ်လၢ်ဒီး ပကဟ့ၣ်အါထီၣ်ဟ့ၣ်ခီဟ့ၣ်နီၤဘၣ်ဒံး လၢတၢ်လီၢ်လၢအဂုၤအဂၤမ့ၢ်ဂ့ၤ, ဒီးဒ်န့ၣ်အသိးလၢပှၤဒ်အဂၤအဂီၢ်မ့ၢ်ဂ့ၤ, တၢ်သ့တၢ်လၢ်လၢအိၣ်ဒီးပှၤ မ်ပဝဲကိးဒ်နီၢ်ဂၤဒဲး ပကဟ့ၣ်ထီၣ်ဒီးကျဲးစၢးအီၤဂ့ၤကတၢၢ်ကသ့အဂီၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါက့ၤအကလုၢ်ကထါ